မဆါအ့ဖြ့လါထီၣ် 12 သီ တၢ်ကစီၣ်, တၢ်ကစီၣ်အဆိကတၢၢ် တလဲၤကီၢ်စဲၣ် ဘံလ့ကီၢ်ဆၣ် KNU သုးက့တၢပၢလီၢ်ကဝီၤ အ့ဖြ့လါထီၣ် 12 သီ မဆါအဂီၤခီအဆၢကတီၢ် သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤလၢ လ့က့ၤသုးတၢ်လီၢ်ကဝီၤန့ၣ် KNLA ပာ်ဖှိၣ်ပှၤသုးဖိ နကဘျူးသုးရ့ၣ်ပှၤသုးဖိ ရ့ကူ ဝဲၤရ့ၣ်အပှၤသုးဖိ SOF သုးရ့ၣ်အပှၤသုးဖိ BPLA အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဝးနုာ်ဒုးဝဲဒီး မၤန့ၢ်ဝဲသုးကလဲၤအိၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိတခီပၤ အသုးရ့ၣ်ခိၣ်တဂၤဒီးအပှၤသုးဖိတဂၤ ဘၣ်တၢ်ဖီၣ်န့ၢ်အီၤအကဲအိၣ်န့ၣ်လီၤ. သုးမီၤစိရိၤပှၤသုးဖိန့ၣ် မၤန့ၢ်ဝဲကျိဒီးကျိချံဝၣ်သးသ့ၣ်တဖၣ်အါမးန့ၣ်လီၤ. တၢ်ဒုးစးထီၣ်ဖဲအ့ဖြ့လါထီၣ် 7 သီဒီး တံာ်တာ် 5 သီအတီၢ်ပူၤ မၤန့ၢ်ဝဲသုးမီၤစိရိၤပှၤသုးဖိအသုးကလဲၤန့ၣ်လီၤ. ဖဲတလဲၤကီၢ်စဲၣ် မုၢ်ဒိၣ်ကီၢ်ဆၣ် အဘံအသဝီကပၤ သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤလၢ အမတ 318 သုးသူကွၢ်သူဒီးတၢ်လီၢ်ကဝီၤန့ၣ် အ့ဖြ့လါထီၣ် 9 သီ ဟါခီ 5 နၣ်ရံၣ် မံးနံး 20 ဆၢကတီၢ် RMA ယၤမညါမိၢ် Army အပှၤသုးဖိသ့ၣ်တဖၣ် တ့ၢ်လီၤဝဲမ့ၣ်ပိၢ်လၢ drone ခံဖျၢၣ်ဒီး သုးမီၤစိရိၤပှၤသုးဖိဘၣ်ဒိဘၣ်ထံးလွံၢ်ဂၤအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ကချ့ၣ်ကီၢ်စဲၣ် ဖးကးအဝ့ၢ် မၡံကတၢၢ်ကဝီၤ အ့ဖြ့လါထီၣ် 11 သီ ဂီၤခီအဆၢကတီၢ် တၢ်ထုကဖၣ်တၢ်လုၢ်ခိၣ်တခီပၤ KIA ပာ်ဖှိၣ်ပှၤသုးဖိဒီး သုးမီၤစိရိၤပှၤသုးဖိအကဆူးတၢ်ဒုးကဲထီၣ်ဒီး သုးမီၤစိရိၤပှၤသုးဖိတခီပၤ ခးလီၤတၢ်လၢကျိဖးဒိၣ်သ့ၣ်တဖၣ်အိၣ်န့ၣ်လီၤ. ဖးကးအဝ့ၢ် သုးမီၤစိရိၤပှၤသုးဖိသုးတၢ်လုၢ်ခိၣ်န့ၣ် အ့ဖြ့လါထီၣ် 11 သီ မုၢ်ဃ့ၢ်လီၤအဆၢကတီၢ် KIA ပာ်ဖှိၣ်ပှၤသုးဖိသ့ၣ်တဖၣ် တ့ၢ်လီၤဝဲမ့ၣ်ပိၢ်လၢ drone ဒီး သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးဒီးအသံအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ချီကီၢ်စဲၣ် မ့တၢ်အဝ့ၢ်ဖီခိၣ် အ့ဖြ့လါထီၣ် 11 သီ မုၢ်နၤခီနၣ်ရံၣ် 10 ဆၢကတီၢ် တဒါအူသုးကဘီယူၤသန့တၢ်လီၢ်ကဝီၤ သုးမီၤစိရိၤအသုးကဘီယူၤခံစိ ဒီးမကွ့သုးကဘီယူၤသန့တၢ်လီၢ်ကဝီၤ သုးမီၤစိရိၤအသုးကဘီယူၤတစိ ခဲလၢာ်ခဲဆ့သုးကဘီယူၤသၢစိ ဟဲတ့ၢ်လီၤမ့ၣ်ပိၢ် မ့ၣ်အူအီၣ်မ့ၣ်ပိၢ်နွံဖျၢၣ်လၢ ဝ့ၢ်ကိညါပူၤဒီး တ့ၢ်လီၤဝဲလၢမုၢ်နၤခီအဆၢကတီၢ်အဃိ မ့ၣ်အူအီၣ်တၢ်ဒီးတၢ်ဘၣ်ဒိဘၣ်ထံးအသံန့ၣ် ဘၣ်တၢ်ဃုသ့ၣ်ညါအဖဲမုၢ်နီၢ် ခဲအံၤအဆၢကတီၢ်န့ၣ် ဘၣ်ဃးလၢ phone အကျိသ့ၣ်တဖၣ်ဘၣ်တၢ်ပတုာ်တဃာ်အီၤအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ပကိကီၢ်ဒိၣ် နတလ့ကီၢ်ဆၣ် အ့ဖြ့လါထီၣ် 5 သီအနံၤစးထီၣ် ကၣ်သးယၤအသဝီကိညါပူၤ သုးမီၤစိရိၤပှၤသုးဖိအဂၤ 100 အသုးကျိၤ ဝၤနုာ်ဒီးဒူဖိသဝီဖိသ့ၣ်တဖၣ် အဟံၣ်ကိညါပူၤအိၣ်တၢ်ပီးတၢ်လီသ့ၣ်တဖၣ်န့ၣ် အဝဲသ့ၣ်ဟံးန့ၢ်ဝဲအိၣ်န့ၣ်လီၤ. ပဲမခၣ်အသဝီ, ဘၣ်ဘှ့ကိအသဝီ, ကၠီခွဲးအသဝီ, ကၠိလ့ပ့ၣ်အသဝီ, ခၠီခၣ်ကၠံအသဝီ, မကၠံပ့ၣ်အသဝီကိညါပူၤ သုးမီၤစိရိၤပှၤသုးဖိသ့ၣ်တဖၣ် တ့ၢ်လီၤမ့ၣ်ပိၢ်လၢလ့ၤဒံး တ့ၢ်လီၤမ့ၣ်ပိၢ်လၢ drone ဒီးအသုးကဘီယူၤသ့ၣ်တဖၣ် ဟဲတ့ၢ်လီၤမ့ၣ်ပိၢ်အဃိ သဝီဖိသံခဲလၢာ်ခဲဆ့လွံၢ်ဂၤဒီး ဟံၣ်သ့ၣ်တဖၣ်မ့ၣ်အူအီၣ်ဟးဂီၤကွံာ်အိၣ်န့ၣ်လီၤ. ခဲအံၤဆၢကတီၢ်န့ၣ် ဒူဖိသဝီဖိသ့ၣ်တဖၣ် ဘၣ်ထီၣ်တဃၢၤမှံဟးဖျိးဒီး အဝဲသ့ၣ်လိၣ်ဘၣ်ဝဲတၢ်အီၣ်တၢ်အီသ့ၣ်တဖၣ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် လါလိာ် မြို့မပုလဲတၢ်လီၢ်ကဝီၤကိညါပူၤ အ့ဖြ့လါထီၣ်အသီ 10 မုၢ်နၤခီနၣ်ရံၣ် 10 ဆၢကတီၢ် သုးမီၤစိရိၤပှၤသုးဖိအပလဲသ့ၣ်တဖၣ်အိၣ်ဝဲဒၣ်သံဒီး သွံၣ်သးစၢၤဂဲၤကလံၤအဆၢကတီၢ်န့ၣ် လါလိာ်သးမနံၤလဲပၠး LLSBF drone ပှၤသုးဖိတ့ၢ်လီၤမ့ၣ်ပိၢ်လၢ drone ခံဖျၢၣ်ဒီး သုးမီၤစိရိၤပှၤသုးဖိသံကွံာ်ခံဂၤဒီး ဘၣ်ဒိဘၣ်ထံးနးနးနွံဂၤအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် စ့တူတရၣ်အကျဲတခီပၤ သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤလၢ က့ၣ်မိဆိ သုးခီၣ်တၢ်လီၢ်ကဝီၤန့ၣ် အ့ဖြ့လါထီၣ်အသီ 10 ဂီၤခီ 5 နၣ်ရံၣ်ဆၢကတီၢ် ဆီအကလုာ်ဂဲၤသးအသုးမုၢ် CDF အၡိၣ်အပှၤသုးဖိ လူၤဘၣ်သ့ၣ်အသုးမုၢ် NSA ပှၤသုးဖိ ထံဖိကီၢ်ဖိကလုာ်ပာ်ဖှိၣ်အသုးမုၢ် PRA မိၢ်ယၤအပှၤသုးဖိဒီး မ့ၣ်ဘူၣ်ကီၢ်ရ့ၣ် သုးရ့ၣ်ဃီအပှၤသုးဖိ ငဖဲကီၢ်ဆၣ် ပကဖ အပှၤသုးဖိသ့ၣ်တဖၣ် ဝၤနုာ်ဒုးဝဲဒီး တၢ်ဒုးတံာ်တာ် 2 နၣ်ရံၣ် မံးနံး 30 အိၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိသံကွံာ်ဃိးဂၤဒီး ဘၣ်ဒိဘၣ်ထံးသ့ၣ်တဖၣ်အိၣ်န့ၣ်လီၤ. သုးမီၤစိရိၤပှၤသုးဖိအိၣ်န့ၣ် သုးပာ်ဖှိၣ်ပှၤသုးဖိသ့ၣ်တဖၣ်မၤန့ၢ်ဝဲ MA1 အကျိတခိၣ်, ကၤဘၣ်အကျိခံခိၣ်ဒီးကျိချံဝၣ်သးသ့ၣ်တဖၣ်အိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.